တၢ်ဘျုးလီၤ. ကစၢ်ယွၤအကလုၢ်ကထါ ဒ်ပသရၣ်ဟ့ၣ်တ့ၢ်အဖီခိၣ်မူကအသိး, ထါစံးထီၣ်ပတြၢၤ 100 အဆၢဖိ 5 န့ၣ်, အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးဘျုးအဖှိၣ်ဝဲလီၤတံၢ်လီၤယိာ်, ဒီးတၢ်မ့ၢ်တၢ်တီန့ၣ်ဝဲအစိၤစိၤဃၣ်ဃၣ်န့ၣ်လီၤ. အဃိန့ၣ် ယအဲၣ်ဒိးတဲတဘီတကဲဖိလီၤ, တတဲဒိးတဲအါဘၣ်, ဒ်ပှၤတဲတၢ်လၢ တတဲဆူတဲဒိအါကဆိဘၣ်နီၤ. ခီဖျိယနီၢ်ကစၢ်ဒၣ်ဝဲ ယဒိးန့ၢ်ဘၣ်လံာ်အတၢ်ကွဲးဝဲအံၤန့ၣ် ခီဖျိလၢပသရၣ်မုၣ်အ့အ့လီၤ, တမ့ၢ်ပှၤဂုၤပှၤဂၤ, ယတဆိကမိၣ်တၢ်ဂ့ၢ်တၢ်ကျိၤနီတမံၤဘၣ်. ယမၤကစၢ်ယွၤအတၢ်မၤလၢတၢ်အိၣ်ဖှိၣ်အပူၤ မ့ၢ်မၤလၢပလဲၣ်ဂ့ၤန့ၣ်, တၢ်ယဆိကမိၣ်လၢကဘၣ်မၤတၢ်သးခုကစီၣ်တၢ်ဖံးတၢ်မၤန့ၣ် မၤကျဲဒ်လဲၣ်က့ၤ လဲၤလံာ်စီဆှံကၠိလၢတန့ၣ်န့ၣ်, ယကမၤဒ်လဲၣ်မၤတန့ၣ် တဆိကမိၣ်ဘၣ်. ယမ့ၢ်မၤဝဲမူဒါမ့ၢ်အိၣ်န့ၣ် ယဝဲဒၣ်ယဘါထုကဖၣ်ဃ့တၢ်လၢကစၢ်ယွၤလီၤ. အဃိန့ၣ် ကစၢ်ယွၤအိးထီၣ်ကျဲဘၣ်, သရၣ်မုၣ်အ့တဲကျဲသး, ဝဲဆၢ, အဝဲတဲကျဲဘၣ်ဆၢလၢသရၣ်မုၣ်ရံနၢ်ဖီ, အဝဲရဲၣ်ကျဲၤန့ၣ် တဘျီဃီ ယခီဖျိဂၤလၢသရၣ် Doctor နံၤဒိၣ်ထူ, အဃိန့ၣ် Doctor ထူန့ၣ်ဆှၢထီၣ်န့ၢ်သး, ပမၤလိန့ၣ်, မၤလိဘၣ် မ့ၢ်ကစၢ်ယွၤဘျုး တၢ်ဆိၣ်ဂ့ၤလၢယဂီၢ်တဲတဘၣ်ဘၣ်, တကတၢၢ်နီၢ်ဆါဒံးဘၣ်အဃိလၢ ယမ့ၢ်ဟဲထီၣ်လၢယဖျိထီၣ်, ယတၢ်အိၣ်သးဒ်တဘ့ၣ်ဒံး, ယတဲတီတီလီၤ ယတၢ်အိၣ်သးဒ်တဘ့ၣ်ဒံး, လၢအိၣ်သးလၢအဘူးစရၣ်တဘ့ၣ်လီၤ. အဘူးတဝံၤတဘ့ၣ်လီၤ. ယဆိကမိၣ် ဝဲတဲသရၣ် Doctor နံၤဒိၣ်ထူဘၣ်, ယတၢ်တဝံၤတတဲာ်ဒံးဘၣ်န့ၣ် ဟ့ၣ်ဂၤယလဲၤဖျိဘၣ်မၤဒ်လဲၣ်ဟီ, ယဘၣ်မၤဒ်လဲၣ်. တၢ်သိၣ်ဘၣ် တၢ်ဆိၣ်ဂ့ၤအိၣ်ထီၣ်လၢနဂီၢ် ခီဖျိပှၤတဂၤန့ၣ် အမံၤအိၣ်လၢကဘၣ်ဟံးလၢမၤန့ၣ် အလီၤဟိမး, အဃိန့ၣ် ပှၤဒုးဖျိနၤမး, အလၢတၢ်ဘျုးဖးဒိၣ်, တၢ်ဆိၣ်ဂ့ၤလၢယဂီၢ်နီၤ. အဃိန့ၣ် ဒိးန့ၢ်ဘၣ်တၢ်ခွဲးတၢ်ယာ်, ယတ့ၢ်နီၣ်ဂ့ၤတဘျီပအိၣ်လၢဒဲကဝီၤပူၤမး, ပှၤလၢကန့ၢ်ဟဲ ထံချၢကီၢ်ချၢန့ၣ် အကစၢ်န့ၣ်တချုးတဒါ, အကစၢ်ဒိးန့ၢ်ဘၣ်တၢ်ကီတၢ်ခဲ, ပှၤန့ၣ်နုာ်လီၤလၢအလီၢ်အိၣ်ဝဲအဃိ ကဲထီၣ်သးဒ်အံၤ, ယဆိကမိၣ်တၢ်ဆိၣ်ဂ့ၤလၢပဂီၢ်ဒ်န့ၣ်မး. အဃိန့ၣ် သးခုလၢကစၢ်ယွၤတၢ်ကတဲာ်ကတီၤ, အဃိန့ၣ် ဒ်ပမ့ၢ်တ့ၢ်ပှၤမၤတၢ်သးခုကစီၣ်တၢ်ဖံးတၢ်မၤအသိးန့ၣ် ယအၢၣ်လီၤတၢ်လၢကကျဲးစၢးမၤအဂ့ၤကတၢၢ်, ဝဲယမၤဝဲလီၤ. တချုးလဲၤစးထီၣ်ဒံးဘၣ်န့ၣ် ကွဲးသရၣ်ဟဲ အိၣ်သကိးယၤ ဘၣ်န့ၢ်တၢ်လၢယဂီၢ်, ဘၣ်တၢ်လၢယဂီၢ်န့ၣ် ယကမၤလိဒၣ်ဝဲတုၤအဝံၤ, ယဆိကမိၣ်ကမၤယဲန့ၣ် အဝဲတဲသံကွၢ်ယၤတဘျီခံဘျီ, တနံၤညါန့ၣ်ကဖျိဧါ, ယတၢ်ကလဲၤကခံန့ၣ်လီၤ, တနံၤညါယတၢ်တဝံၤဒံးဘၣ်ဒီး, တချုးလၢ ယကၠီခွါယဲၢ် တၢ်ပရၢခွါယဲၢ်အိၣ်ဒီး ပဖိပလံၤ ဆၢနုာ်ဝါမၤကပြုၢ်တရၢဟဲကၠီခွါယဲၢ်န့ၣ် သရၣ်နံၤဒိၣ်ထူတဲလၢနမံၤအိၣ်ပာ်လၢယဝဲ, ယမၤတဘၣ်လၢၤ, မ့ၢ်တၢ်သးခုတခါစ့ၢ်ကီးန့ၣ်လီၤ. အဃိန့ၣ် ယမၤဘၣ်ဂ့ၤဂ့ၤဘၣ်ဘၣ်, ခီဖျိလၢဒိးန့ၢ်ဘၣ်တၢ်လၤတၢ်ကပီၤ, မ့ၢ်တဝံၤတတဲာ်နာ်က့န့ၣ် ကစၢ်ယွၤမၤဝံၤမၤတဲာ်ဆိန့ၢ်ယၤအဃိ မ့ၢ်တၢ်သးခုစ့ၢ်ကီးန့ၣ်လီၤ. အဃိန့ၣ်ဒီး တဟါ မုၢ်ဆါနၣ်ရံၣ်ဝဲန့ၣ် သရၣ်နီၢ်ကစၢ်ဒၣ်ဝဲဟ့ၣ်ယၤတၢ်ခွဲးတၢ်ယာ်လၢကဘၣ်ဟ့ၣ်ခီဟ့ၣ်နီၤလိာ်သးလၢကစၢ်ယွၤအကလုၢ်ကထါန့ၣ်လီၤ. ကစၢ်ယွၤအကလုၢ်ကထါ ဒ်ပသရၣ်နီၢ်ကစၢ်ဒၣ်ဝဲ ပလီၢ်ဆ့ၣ်နီၤပာ်ဖျါတ့ၢ်ဝဲအသိးလီၤ. လံာ်ခံမိၤၡ့ ခိၣ် 23 အဆၢဖိ 25 န့ၣ်, ဒီးမၤယွၤသုကစၢ်တၢ်တက့ၢ်. ဒီးကဆိၣ်ဂ့ၤသုကိၣ်ဒီးသုထံလီၤ. ဒီးကဟံးထီၣ်ကွံာ်တၢ်ဆူးတၢ်ဆါလၢနကျါလီၤ. အဝဲမ့ၢ်ဒၣ်ကီၢ်တၢ်တိာ်ထူ, ကီၢ်တၢ်တိာ်ထူန့ၣ် စံးဘၣ်ပှၤလၢ ထံဂုၤကီၢ်ဂၤယွၤဆှၢပှၤ လၢပကမၤယွၤအတၢ်မၤ, ထံဂုၤကီၢ်ဂၤယွၤဆှၢပှၤ လၢပကမၤယွၤအတၢ်မၤ. အဃိန့ၣ်ဒီး လံာ်စီဆှံ လၢပကမၤလိသကိးအီၤ လၢဆၢကတီၢ်နၣ်ရံၣ်ဝဲအံၤန့ၣ် ယအိၣ်ဒီးတၢ်နီၤဖးခံဘီဖိလီၤ. တမၤအါဘၣ် မၤခံဘီဖိလီၤ. ယကွၢ်တၢ်ဆၢတၢ်ကတီၢ်လၢဖဲန့ၣ်န့ၣ် ကမၤတုၤလၢ 15 နီၤ. အဝဲအံၤ အဃိန့ၣ် တချုးလၢတဲဒံးဘၣ်န့ၣ် ပကတဲဒိ ပအိၣ်လၢတၢ်ကတိၤလၢညါမး, တၢန့ၣ် ဖဲပအိၣ်လၢပထံလီၢ်ကီၢ်ပူၤအဆၢကတီၢ်န့ၣ် ပမ့ၢ်ပှၤတၢ်ခံဖိ ပစံးတုၤမး ကစၢ်ယွၤအဘျုးအဖှိၣ်အတၢ်ကတဲာ်ကတီၤဆှၢလီၤန့ၢ်ပှၤလၢ ပသရၣ်ယူဒၤသၣ်, ဒီးပကဲထီၣ်ဘၣ်က့ၤ ပှၤစူၢ်က့ၤနာ်က့ၤတၢ်ဖိ, ပကဲထီၣ်ဘၣ်က့ၤ ပှၤမၤတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်အဃိန့ၣ်ဒီး မ့ၢ်တၢ်ဘျုးတၢ်ဖှိၣ်လၢကစၢ်ယွၤတၢ်ကတဲာ်ကတီၤန့ၢ်ပှၤ လၢအိၣ်လၢထံတဘ့ၣ်ကီၢ်တဘ့ၣ်အဃိ ဟဲလီၤဆူကီၢ်ပယီၤ ဒူကပီၤထီၣ်က့ၤ ကီၢ်ပယီၤဒီတဘ့ၣ်, ဒီးအဝဲထံၣ်ဘၣ်က့ၤ ပသ့ၣ်ညါဘၣ်လၢကစၢ်ယွၤန့ၣ် ကတဲာ်ကတီၤတၢ်လၢပဂီၢ်ထီဘိန့ၣ်လီၤ. မ့ၢ်အဂ့ၢ်ဒ်လဲၣ်န့ၣ် ယစံးဒ်လဲၣ်န့ၣ် ခဲအံၤန့ၣ် ကစၢ်ယွၤကတဲာ်ကတီၤသးန့ၣ် ဆှၢက့ၤကဒီးပှၤလၢ ထံဂုၤကီၢ်ဂၤ ဟဲတုၤဘၣ်ဆူကီၢ်အမဲရကၤန့ၣ် ခီဖျိလၢ အဝဲကထံၣ်လၢတၢ်လီၤဃံၤလီၤတခူ တၢ်လီၤပျဲၢ်လီၤဟိကမၤသး အဃိန့ၣ် အဝဲကတဲာ်ကတီၤတၢ်လၢပဂီၢ်အဃိ အဝဲဆှၢန့ၢ် ဆှၢဃီၤက့ၤပဝဲဒၣ်သ့ၣ်တဖၣ် ဒ်ပဒိးန့ၢ်ဘၣ်တၢ်ဘျုးတၢ်ဖှိၣ်လၢကီၢ်အမဲရကၤဖိလၢအမ့ၢ်သရၣ်ယူဒၤသၣ် န့ၣ် အဝဲဆှၢက့ၤပှၤဒီး ပဟဲတုၤဒီးပကမၤကပီၤထီၣ်က့ၤ ပဖိပလံၤလၢကီၢ်အမဲရကၤပူၤသ့ၣ် ကီၢ်အမဲရကၤပူၤသ့ၣ်တဖၣ်အံၤ ပထံၣ်ဘၣ်လၢသရိာ်န့ၣ် လီၤပျဲၢ်လီၤဟိအိၣ်ဝဲဒၣ်အါမး အဃိဒီးပထံၣ်ဘၣ်လၢပဝဲကဒါပှၤကညီပှၤကလုာ်သ့ၣ်တဖၣ် ပှၤစူၢ်က့ၤနာ်က့ၤတၢ်ဖိ ပဟဲဒီးပမၤပှဲၤထီၣ်က့ၤ အဃိန့ၣ် ပကဘၣ်ဒူကပီၤထီၣ်က့ၤအီၤ အလီၢ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် ပခိၣ်ပနၢ်လၢ KBC USA န့ၣ် အဝဲဒုးထီၣ်ဝဲဒၣ်ကီၢ်တၢ်သိၣ်ထုလၢမ့ၢ်ဝဲဒၣ်ထံဂုၤကီၢ်ဂၤ ယွၤဆှၢပှၤလၢပကမၤယွၤအတၢ်မၤန့ၣ်လီၤ. အဃိန့ၣ် ပကလဲၤလၢတၢ်နီၤဖးတၢန့ၣ်လီၤ. တၢ်နီၤဖးတၢတဘီန့ၣ် ပမ့ၢ်ဘၣ်ကွၢ်က့ၤ လၢလံာ်ခံမိၤၡ့ဒီတဘ့ၣ်အပူၤန့ၣ် ယွၤပာ်ဖျါထီၣ်ဝဲဒၣ် ယွၤဆှၢပူၤဖျဲးကွံာ်အပှၤဂီၢ်မုၢ်သ့ၣ်တဖၣ် တဘျီဘၣ်တဘျီ လၢတၢ်ကီတၢ်ခဲအပူၤမ့ၢ်ဂ့ၤ, လၢတၢ်သူၣ်ဝံၣ်သးဆံး, လၢတၢ်ဒုးတၢ်ယၤ တုၤဒၣ်လဲာ် မၤဟးဂူာ်ဟးဂီၤ လၢတၢ်သံအပူၤဒၣ်လဲာ်စ့ၢ်ကီးန့ၣ်လီၤ. အဃိန့ၣ် ပထံၣ်ဘၣ်ယွၤမၤပူၤဖျဲးပှၤအံၣ်စရ့လးဖိသ့ၣ်တဖၣ်လၢမနုၤအဃိလဲၣ်, ခီဖျိလၢသိဖိအသွံၣ်အဃိန့ၣ်လီၤ. ပထံၣ်ဘၣ်ကစၢ်ယွၤန့ၣ် မၤပူၤဖျဲးပှၤအံၣ်စရ့လးဖိလၢသိဖိအသွံၣ်န့ၣ်လီၤ. အဃိန့ၣ် ဖၤရိၤအနီၢ်ကစၢ်ဒၣ်ဝဲ အိၣ်ဒီးအခိၣ်ကိၢ်အဃိန့ၣ် ယွၤဟ့ၣ်တၢ်စံၣ်ညီၣ်လၢအဝဲဒၣ်သ့ၣ်တဖၣ်အဂီၢ် ခီဖျိလၢထံဖိကီၢ်ဖိဘၣ်နးဘၣ်ဖှီၣ်ဝဲဒၣ်န့ၣ်လီၤ. ဖဲပကွၢ်က့ၤလၢကစၢၢ်စံနါပှၢ်မုၢ်ကနၢ အံၣ်စရ့လးဖိသ့ၣ်တဖၣ်န့ၣ် ဃၣ်ကွံာ်အသး ဃၣ်ကွံာ်အသးဆူမတၤလဲၣ်, ဃၣ်ကွံာ်အသးဆူကစၢ်ယွၤ ဒီးဘါထီၣ်ဝဲ တၢ်ဂီၤတၢ်ဖီၣ်အဃိန့ၣ် ယွၤကစၢ်ယွၤန့ၣ် စံၣ်ညီၣ်နးနးကလဲာ်န့ၣ်လီၤ. အဃိန့ၣ် ပဝဲဒၣ်သ့ၣ်တဖၣ် ပမ့ၢ်တ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပကတီဒီးကစၢ်ယွၤ ဒီးပကအၢၣ်လီၤ ကစၢ်ယွၤလၢတၢ်စူၢ်တၢ်နာ်အပူၤဂၢၢ်ဂၢၢ်ကျၢၤကျၢၤန့ၣ်တက့ၢ်. ပသုတဃၣ်ကွံာ်ပသးတဂ့ၤ. ပမ့ၢ်ဃၣ်ကွံာ်ပသးန့ၣ် မုၢ်တနံၤန့ၣ် ပကဒိးန့ၢ်ဘၣ်တၢ်စံၣ်ညီၣ်နးနးကျံၤကျံၤန့ၣ်လီၤ. အဃိန့ၣ် ပကပာ်ဒိၣ်ကစၢ်ယွၤလၢပတၢ်အိၣ်မူပူၤထီဘိန့ၣ်တက့ၢ်. ပထံၣ်ဘၣ်လၢယွၤန့ၣ်မ့ၢ်ပကစၢ် လၢပကမ့ၢ်ပှၤလၢဂ့ၤအဲၣ်အီၤဒီး နာ်အီၤ ဒီးပိာ်အခံ ဒီး ပိာ်အခံ ဒီးပျံၤအီၤထီဘိန့ၣ်တက့ၢ်. လၢတၢ်ခဲလၢာ်အဖီခိၣ်န့ၣ် ပကွၢ်က့ၤလၢယွၤလၢခံမိၤၡ့ပာ်ဖျါဝဲ တဂၤအံၤ မ့ၢ်ယွၤလၢအမၤပူၤဖျဲးပှၤတဂၤန့ၣ်လီၤ. လၢပတၢ်ပူၤဖျဲးအဂီၢ် လိၣ်ဒၣ်လၢပကအးလီၤသကိးပသးလၢကစၢ်ယွၤအစုပူၤ လၢာ်လၢာ်ဆ့ဆ့ ဒီးနာ်န့ၢ်အီၤထီဘိန့ၣ်တက့ၢ်. ဒ်သိးပကပူၤဖျဲးအဂီၢ် ပကဘၣ်အးလီၤပသးဆူကစၢ်ယွၤအစုပူၤ ဒီးပကအိၣ်ဒီးတၢ်နာ်န့ၢ်အီၤန့ၣ်လီၤ. ယွၤဟ့ၣ်လီၤတ့ၢ်ပှၤလၢတၢ်အုၣ်က့ၤခီၣ်က့ၤလၢအမ့ၢ်ပှၤလၢအမၤနၢၤဟီၣ်ခိၣ်, ဒီးမၤထူၣ်ဖျဲးပှၤလၢတၢ်စၢဃာ်ခဲလၢာ်အပူၤသ့တဂၤလံန့ၣ်လီၤ. အဝဲမ့ၢ်ပှၤတဂၤလၢအုၣ်က့ၤခီၣ်က့ၤတၢ်ကစၢ်ယ့ၣ်ၡူးခရံာ်န့ၣ်လီၤ. ယွၤအနီၢ်ကစၢ်ဒၣ်ဝဲ အိးထီၣ်န့ၢ်ပှၤလၢတၢ်အုၣ်က့ၤခီၣ်က့ၤအကျဲ လၢပကဘၣ်တူၢ်လိာ်အီၤ, ဒီးပကဘၣ်ဒိးန့ၢ် ဒ်ပဒိးန့ၢ်တ့ၢ်တၢ်အုၣ်က့ၤခီၣ်က့ၤအကျဲအသိးန့ၣ်, ပကဘၣ်တူၢ်လိာ်အီၤလၢကစၢ်ယွၤတၢ်အုၣ်က့ၤခီၣ်က့ၤတဂၤအံၤလၢတၢ်နာ်အပူၤန့ၣ်တက့ၢ်. အဝဲအံၤန့ၣ် မ့ၢ်ဝဲဒၣ် ကစၢ်ယွၤအဲၣ်ပှၤ ဒီးဟ့ၣ်ပှၤတၢ်အုၣ်က့ၤခီၣ်က့ၤ, အိးထီၣ်န့ၢ်ပှၤတၢ်အုၣ်က့ၤခီၣ်က့ၤအကျဲ ခီဖျိပကစၢ်ယ့ၣ်ၡူးခရံာ်အဃိန့ၣ်ဒီး ပကဘၣ်အိၣ်ဒီးအီၤလၢတၢ်နာ်အပူၤန့ၣ်လီၤ. ဒုးသ့ၣ်နီၣ်က့ၤစ့ၢ်ကီးပဝဲဒၣ်နၤယၤမုၢ်ဆါတနံၤအံၤ, ဒ်ပမ့ၢ်တ့ၢ်ဖိလံၤပျဲၢ်ဘီၣ်လၢစူၢ်က့ၤနာ်က့ၤယွၤ, ဒီးပကဘၣ်အိၣ်ဒီးတၢ်နာ်အပူၤ, ကစၢ်ယွၤန့ၣ်ဆှၢပှၤ တလဲၤသဒါပှၤနီတဂၤဘၣ်န့ၣ် ပသမၢအလီၢ်တအိၣ်ဘၣ်, ပစံးပဝဲသ့န့ၣ်လီၤ. ပကလဲၤဆူတၢ်နီၤဖးခံဘီတဘီ, လံာ်မၤတၢ်ဒ်ပလီၤဆ့ၣ်နီၤဖးဖျါတ့ၢ်ဝဲအသိးန့ၣ်, ဖျါဖဲ အဆၢဖးဒိၣ် 9 အဆၢဖိ 36 န့ၣ်, ဒီးလဲၤတၢ်ဖၢမုၢ်ဘူးဒီး ဒၤမ့းစ့းဒီးတၢ်ကပီၤလၢမူခိၣ် ကပီၤထီၣ်ဝးတရံးတလ့ကလးလီၤ. ဒီးလီၤဃံၤလၢဟီၣ်ခိၣ်ဖီခိၣ်, ဒီးနၢ်ဟူတၢ်ကလုၢ်ဒီးစံးဘၣ်အီၤ, စီၤစီလူးဧၢ, စီၤစီလူးဧၢ, ဘၣ်မနုၤနမၤအၢယၤလဲၣ်. ဒီးစံးဝဲဒၣ်, ကစၢ်ဧၢ, နမ့ၢ်မတၤတဂၤလဲၣ်. ဒီးကစၢ်စံးဝဲဒၣ်, ယမ့ၢ်ယ့ၣ်ၡူးလၢနမၤအၢအီၤလီၤ. နထူးဘၣ်နီၢ်ခိၣ်ဆူန့ၣ်ကီမးလီၤ. ဒီးအကစၢ်ဒၣ်ဝဲန့ၣ် ကနိးကစူၢ်ဝဲ, ဒီးကမၢကမၣ်ဝဲ, ဒီးစံးဝဲဒၣ်, ကစၢ်ဧၢ, ယဘၣ်မၤဒ်လဲၣ်. ဒီးကစၢ်န့ၣ်စံးဘၣ်အီၤ, ဂဲၤဆၢထၢၣ်ဒီးလဲၤနုာ်ဆူဝ့ၢ်ပူၤ, ဒီးနကဘၣ်မၤမနုၤမနုၤန့ၣ် တၢ်ကစံးဘၣ်နၤလီၤ. နကဘၣ်မၤမနုၤမနုၤန့ၣ် တၢ်ကစံးဘၣ်နၤလီၤ. အဝဲကတိၤတၢ်ဒီး ကစၢ်ယ့ၣ်ၡူးခရံာ်လၢ တၢ်ကပီၤအကျါန့ၣ်, အဝဲန့ၣ် ဖဲန့ၣ်အခါန့ၣ် အဝဲတထံၣ်တၢ်ဘၣ်. အဝဲလၢ အမဲာ်န့ၣ် ခံယူၢ်ကလးလံ. အဃိ အဝဲအံၤ မ့ၢ်ဒၣ်စီၤပီလူးအတၢ်လဲၤခီဖျိ အတၢ်အိၣ်မူန့ၣ်လီၤ. ပကွၢ်ကဒါက့ၤတၢ်နီၤဖးခံန့ၣ် မ့ၢ်ဝဲဒၣ် မၤယွၤအတၢ်မၤ, မၤယွၤအတၢ်မၤ. စီၤပီလူးမ့ၢ်ပှၤတဂၤလၢအစိာ်တၢ်သးခုကစီၣ်ဖးဒိၣ်တဂၤန့ၣ်လီၤ. ပကွၢ်က့ၤလၢအတၢ်အိၣ်မူအပူၤန့ၣ် အဝဲမ့ၢ်ပှၤလၢအသ့ကဲခိၣ်ကဲနၢ်လၢတၢ်အိၣ်ဖှိၣ်အပူၤန့ၣ်လီၤ. တဘျီန့ၣ် အဝဲမ့ၢ်ပှၤအၢတဂၤလၢအမၤအၢမၤနးပှၤခရံာ်ဖိတဖၣ် သနာ်က့ဒီးအတၢ်အိၣ်မူန့ၣ် လဲလိာ်ဝံၤအလီၢ်ခံန့ၣ် မၤတၢ်သးခုကစီၣ်န့ၣ် မၤလဲၤတုၤလဲၤတီၤ မၤတုၤအသံန့ၣ်လီၤ. ဒ်ပဖးဖျါတ့ၢ် လံာ်စီဆှံမူကီၢ်အဖီခိၣ်အသိးန့ၣ် အဝဲဒၣ် ဒိးန့ၢ်ဘၣ်က့ၤ တၢ်လဲၤခီဖျိ ဒိးန့ၢ်ဘၣ်က့ၤတၢ် ဒီးအသူၣ်လဲလိာ်သးလဲလိာ်န့ၣ် မၤတၢ်သးခုကစီၣ်န့ၣ် မၤတုၤအသံန့ၣ်လီၤ. အဝဲမၤတၢ်လၢယွၤအဂီၢ်ဒီးမ့ၢ်ပှၤတဂၤလၢအသးစူၤဒိၣ်မး တုၤဒၣ်လဲာ်တူၢ်ဆါခီၣ်ဆါအသး ဒီးမ့ၢ်စ့ၢ်ကီးမၤထူရၤတဂၤန့ၣ်လီၤ. အဝဲမ့ၢ်စ့ၢ်ကီးမၤထူရၤတဂၤလၢယွၤအဂီၢ်န့ၣ်လီၤ. မုၢ်မဆါတနံၤအံၤန့ၣ် ပဝဲဒၣ်ပှၤ စူၢ်က့ၤနာ်က့ၤတၢ်ဖိခရံာ်ဖိပလံၤပျဲၢ်ဘီၣ်သ့ၣ်တဖၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်မူကဲဘျုးလၢယွၤအဂီၢ်န့ၣ်လီၤ. အဝဲအံၤန့ၣ် မ့ၢ်ကစၢ်ခရံာ်အတၢ်မၤဖးဒိၣ်န့ၣ်လီၤ. ပကထံၣ်ဘၣ် စီၤပီလူးအတၢ်အိၣ်မူ အတၢ်လဲၤတၢ်က့ၤ တၢ်ဖံးတၢ်မၤ ဒီးအဂ့ၢ်အကျိၤသ့ၣ်တဖၣ် အိၣ်ဖျါဝဲဒၣ် လၢပမဲာ်ညါ ဒ်ပမၤလိသ့ၣ်အဖီခိၣ်အသိး အိၣ်ဖျါဝဲဒၣ် အါမးန့ၣ်လီၤ. ပဘၣ် တၢ်မၤ မ့ၢ်တအိၣ်ဘၣ်န့ၣ် ပတၢ်အိၣ်ဖှိၣ်န့ၣ်ကဲထီၣ်တသ့ဘၣ်. ပတၢ်ရဲၣ်တၢ်ကျဲၤမ့ၢ်တအိၣ်ဘၣ်န့ၣ်ဒီး ပတၢ်အိၣ်ဖှိၣ်န့ၣ်ကဲထီၣ်တသ့ဘၣ်. အဃိန့ၣ် ပဝဲဒၣ်နၤယၤသ့ၣ်တဖၣ် ပကြၢးမၤယွၤအတၢ်ဖံးတၢ်မၤ မ့ၢ်ဒ်သိးဒီးယွၤအလၤကပီၤ ကအိၣ်ဖျါထီၣ်အဃိကသ့န့ၣ် ပကဘၣ်ပှၤသ့ၣ်တဖၣ်လၢကကျဲးစၢးသကိး အဂ့ၤကတၢၢ်န့ၣ်တက့ၢ်. အဝဲအံၤမ့ၢ် ကစၢ်ယွၤအကလုၢ်ကထါ လၢပကမၤလိသကိးအီၤ လၢအမ့ၢ်ဝဲဒၣ် စီၤပီလူးအတၢ်အိၣ်မူအတၢ်လဲၤခီဖျိန့ၣ်လီၤ. အဃိန့ၣ် လံာ်ခံမိၤၡ့ ဒ်ပနၢ်တ့ၢ်အဖီခိၣ်အသိး မၤယွၤသုကစၢ်အတၢ်တက့ၢ်. အဃိန့ၣ် ပဝဲဒၣ်နၤယၤ မုၢ်မဆါတနံၤအံၤ ပမ့ၢ်စ့ၢ်ကီးပှၤသ့ၣ်တဖၣ်လၢမၤတ့ၢ်ကစၢ်ယွၤအတၢ်ဖံးတၢ်မၤ လၢပလီၢ်ပသနၢၣ်ဒၣ်ဝဲ တၢ်နီၤဖးတၢတဘီန့ၣ် စံးဘၣ်ပှၤလၢ ကစၢ်ယွၤဆှၢပှၤ အဃိန့ၣ် ဆှၢတ့ၢ်ပှၤလံ, ဒီး အံးက့ၤကွၢ်က့ၤတ့ၢ်ပှၤလံ, ဒီး ပတၢ်အိၣ်မူတၢ်လဲၤဆူညါအပူၤန့ၣ် ပကဘၣ်မၤဒ်လဲၣ်, ဒီးပကဘၣ်အိၣ်မူဒ်လဲၣ်န့ၣ် တၢ်နီၤဖးခံန့ၣ် စံးဘၣ်ပှၤလၢမၤယွၤအတၢ်မၤ, ပကဘၣ်မၤယွၤအတၢ်မၤ. အဃိန့ၣ် ယအဲၣ်ကွၢ်ကဒါက့ၤ လၢပဝဲဒၣ်နၤယၤမုၢ်မဆါတနံၤအံၤ ပတအိၣ်သ့ၣ်ဝံဆူၣ်သ့ၣ်ဝံခီၣ်စ့ၢ်ကီးဘၣ်. တဂၤဒီးတဂၤလၢ ပမူပဒါဒၣ်ဝဲ လၢပတၢ်အိၣ်ဖှိၣ်ပူၤန့ၣ် ပမၤတ့ၢ်လံယွၤအတၢ်မၤလံန့ၣ်လီၤ. ဘၣ်ဆၣ်သနာ်က့ဒီး ပသးဆံးသးဂီၤဆူတအိၣ်လၢပပူၤတဂ့ၤ, ပကကျဲးစၢးသကိးအဂ့ၤကတၢၢ်, တဂၤဒီးတဂၤလၢပလီၢ်ပသနၢၣ်ဒၣ်ဝဲ, တဂၤဒီးတဂၤလၢပတၢ်ဖံးတၢ်မၤဒၣ်ဝဲ, ဒ်တၢ်လၢ်အိၣ်ဒီးပှၤအသိးန့ၣ် ပကျဲးစၢးတ့ၢ်လံန့ၣ် ပကဘၣ်မၤသကိးအဂ့ၤကတၢၢ်, မ့ၢ်အဂ့ၢ်ဒ်လဲၣ်န့ၣ် လံာ်စီဆှံမုၢ်ကစံးဘၣ်ပှၤန့ၣ် မၤယွၤသုကစၢ်တၢ်တက့ၢ်, ဒီးကဆိၣ်ဂ့ၤသုကလီၤ. သုမ့ၢ်မၤတၢ်လၢတၢ်သူၣ်အိၣ်သးအိၣ်, သုမ့ၢ်မၤတၢ်လၢ တၢ်သူၣ်ခုသးခု, သုမ့ၢ်မၤတၢ်လၢ တၢ်ဟ့ၣ်လီၤသးတၢ်ကျဲးစၢးအပူၤန့ၣ် ကဆိၣ်ဂ့ၤသုလီၤ. န့ၣ်ပဆၢမုၢ်လၢ်လိၤဘၣ် ပမ့ၢ်ဘၣ်လဲၤခီဖျိတၢ်ကီတၢ်ခဲ တၢ်နးတၢ်ဖှီၣ်ဒ်လဲၣ်ဒ်လဲၣ်န့ၣ် အဝဲတဒုးလဲၤခီဖျိဘၣ်ဘၣ်. တၢ်ကီတၢ်ခဲန့ၣ် အိၣ်လၢပသိၣ်ပကျါန့ၣ် အဝဲထုးထီၣ်ပှ့ၤခဲလၢာ်ခဲဆ့လီၤ. ပနာ်သပှၢ်ကတၢၢ်ဒ် အကလုၢ်ကထါအိၣ်ဒီးတၢ်အၢၣ်လီၤလီၤတံၢ်လီၤဆဲး အဝဲတလဲၤသဒၣ်ကွံာ် အတၢ်အၢၣ်လီၤဘၣ်. မၤလၢပှဲၤတၢ်အၢၣ်လီၤဒ်အခ့တီပှၤလိၤ စီၤအၤဘြၣ်လၢပျၢၤန့ၣ် အဝဲမၤတီကလုၢ်ဒီးစီၤအၤဘြၣ်န့ၣ် စီၤအၤဘြၣ်အိၣ်ဒီးတၢ်နာ်ဂၢၢ်ဂၢၢ်ကျၢၤကျၢၤအပူၤန့ၣ် ဒိးန့ၢ်ဘၣ်က့ၤတၢ်ဆိၣ်ဂ့ၤန့ၣ်လီၤ. အဃိန့ၣ် ပဝဲဒၣ် ခရံာ်တၢ်အိၣ်ဖှိၣ်ဖိလံၤတပျဲၢ်ဘီၣ်သ့ၣ်တဖၣ် ဒီးပဝဲဒၣ် ခရံာ်တၢ်အိၣ်ဖှိၣ်ပှၤဘၣ်မူဘၣ်ဒါလၢတၢ်အိၣ်ဖှိၣ်အပူၤ တဂၤဒီးတဂၤလၢပလီၢ်ပသနၢၣ်ဒၣ်ဝဲန့ၣ် ပကကျဲးစၢးသကိးအဂ့ၤကတၢၢ် ဟ့ၣ်လီၤသကိးသး ကစၢ်ယွၤန့ၣ် ကဆိၣ်ဂ့ၤပှၤ ဒီးကဆှၢပှၤ တၢ်ကီတၢ်ခဲမ့ၢ်လၢပဖံးလၢ်ညၣ်လၢ်န့ၣ် အဝဲကဆိၣ်ကွံာ်ပှၤခဲလၢာ်န့ၣ် ပစံးတ့ၢ်ဝဲဒၣ်န့ၣ်လီၤ. ပတမၢအလီၢ်တအိၣ်ဘၣ်. အဃိန့ၣ် ပကကျဲးစၢးသကိးအဂ့ၤကတၢၢ် လၢပတၢ်အိၣ်ဖှိၣ်အတၢ်မူထီၣ်ဂဲၤထီၣ်ဆူညါအဂီၢ်စ့ၢ်ကီးန့ၣ်လီၤ. ပတၢ်အၢၣ်လီၤပသးဒီးကစၢ်ယွၤ လၢပကဘၣ်မၤတၢ်ဖံးတၢ်မၤ လၢတၢ်အိၣ်ဖှိၣ်အတၢ်မူထီၣ်ဂဲၤထီၣ်အပူၤ, ဒီးခိၣ်နၢ်သရၣ်သမါ အၢၣ်လီၤအသးဒီးကစၢ်ယွၤတၢ်ဖံးတၢ်မၤလၢကမၤဝဲ လၢဘီမုၢ်တၢ်သးခုကစီၣ်ကဒိၣ်ထီၣ်ထီထီၣ်ကဝီၤက့ၤဟီၣ်ခိၣ်အဂီၢ်စ့ၢ်ကီးန့ၣ်လီၤ. အဃိန့ၣ် ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပကကျဲးစၢးသကိးအဂ့ၤကတၢၢ် ဒ်သိးဒီးတၢ်အိၣ်ဖှိၣ်အံၤကမူထီၣ်အဂီၢ်, ဒီးခရံာ်အမံၤကဘၣ်တၢ်စံးထီၣ်ပတြၢၤ, ယွၤလၤကပီၤကအိၣ်ဖျါထီၣ်အဂီၢ်န့ၣ် အိၣ်ဝဲဒၣ်ပဝဲဒၣ်နၤယၤ ကိးဒံနီၢ်ဒဲး လၢပကဘၣ်ဟံးထီၣ်ဖီၣ်ထီၣ်သကိးပမူပဒါ လၢအအိၣ်ဒီးပှၤတဂၤလၢပလီၢ်ပသနၢၣ်ဒၣ်ဝဲစုာ်စုာ်န့ၣ် မ့ၢ်တၢ်ဂံၢ်ဘါက့ၤ ပသးဆံးသးဂီၢ်လီၤတအိၣ်ဘၣ်. ပကကျဲးစၢးသကိးအဂ့ၤကတၢၢ် လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်တက့ၢ်. မၤလိသကိးကစၢ်ယွၤကလုၢ်ကထါလၢတၢ်ဂ့ၢ်ခံဘီအံၤ မ့ၢ်ဝဲဒၣ် ကစၢ်ယွၤတၢတဘီန့ၣ် ယွၤဆှၢပှၤ, ခံဘီတဘီန့ၣ် မၤယွၤတၢ်မၤ. အဃိန့ၣ် ကစၢ်ယွၤကဆိၣ်ဂ့ၤက့ၤဒၣ်ဝဲအကလုၢ်ကထါလၢပမၤလိသကိးလၢဆၢကတီၢ်နၣ်ရံၣ်ဝဲအံၤ, ဒီးကဆိၣ်ဂ့ၤက့ၤပဝဲဒၣ်ယွၤအပှၤမုၣ်ကိးဒံနီၢ်ဒဲး လၢပတၢ်အိၣ်မူဆူညါ ထူထူတီၤတီၤန့ၣ်တက့ၢ်. တၢ်ဘျုး.